office န့ၣ် ပမၤသကိးလၢ Comcast ပှၤလၢအဒိးန့ၢ်ဘၣ် Comcast တခဲအံၤတလါ 10 ဘၣ်ဒံးဧါ. ခဲခဲအံၤန့ၣ် အဝဲန့ၣ် တလါ 10 မးတမ့ၢ်လၢၤဘၣ်, အဝဲမ့ၢ်လီၢ်ကီဝဲန့ၣ် စဲးဖိဖိဒိၣ်ကၠိန့ၣ်ဟ့ၣ်နၤပှဲၤ free လီၤမးနီၤ. တီၢ်ပူၤန့ၣ် တနံၤတီၢ်ပူၤန့ၣ် အဝဲသ့ၣ်မ့ၢ်တီထီၣ်ဝဲ လၢတလါ 10 ဘၣ် အဝဲန့ၣ်မ့ၢ်လိၣ်ဘၣ် မ့ၢ်ကီ Comcast န့ၣ် မ့ၢ်တဲဝဲဒၣ်ဖိန့ၣ်ဒိးန့ၢ်ဘၣ်ဝဲ မဆါကီတၢ်အီၣ် scholarship န့ၣ် အဝဲသ့ၣ် အဝဲန့ၣ်ပှၤကဟ့ၣ်လီၤန့ၣ်အ code မးနီၤ. ဒီးအဝဲန့ၣ်ကမၤန့ၢ်ဘၣ် free လီၤ မ့ၢ်သံကွၢ် code လၢအဝဲန့ၣ်ခါအိၣ်သ့လီၤလၢ Comcast န့ၣ်ဒံးဧါ. ဆိုတော့ အဝဲန့ၣ်တလိၣ်မးတလါ 10 လၢၤဘၣ်လၢ free မးနီၤ. ခီပညီန့ၣ် ကဒိးန့ၢ်ဘၣ်ဝဲ internet access free မး. ခီပညီတၢ်ဂ့ၢ်တၢ်ကျိၤဒ်အံၤဒ် တဘျီကမိၢ်ပၢ် ပဆၢလီၤလံဒီး ပတဲပျးနာ်က့ မိၢ်ပၢ်အါဂၤတဒိးန့ၢ်ဘၣ်အိၣ်မး. ဒ်သိးလၢ radio program ဒ်သိးလၢပမ့ၢ်ကွၢ်တၢ်ဒ်မိၢ်ပၢ် မ့ၢ်ကွၢ်ဒီးကကဲထီၣ်တၢ်ဂ့ၢ် အဝဲန့ၣ်ကဲထီၣ် အဝဲတၢ်ဘျုးတၢ်ဖှိၣ်က့မးဒံးဧါ. ဆိုတော့ န့ၣ် မိၢ်ပၢ်အါဂၤဒ်တၢ်အိၣ်သးတဒ်သိးဘၣ်မး မ့ၢ်န့ၢ် free ဒ် မ့ၢ်န့ၢ်ကလီဒ် ဂ့ၤဒိၣ်ဝဲလၢမိၢ်ပၢ်လၢ ဂ့ၤဝဲ သးတဖၣ်အဂီၢ်မးမ့ၢ် မ့ၢ်ဝဲ ခီမ့ၢ်န့ၣ် တၢ်လၢမိၢ်ပၢ်သ့ၣ်တဖၣ်ကြၢးသ့ၣ်ညါ resource သ့ၣ်တဖၣ်ဒ်သိးလၢ internet သ့ၣ်တဖၣ် ခဲခဲအံၤန့ၣ် လၢအပူၤကွံာ်န့ၣ် ပှၤဘၣ်ဟ့ၣ်ဝဲဒၣ် 9 ဘး 99 ခီမ့ၢ်န့ၣ် 10 ခဲခဲအံၤဒ်န့ၣ်န့ၣ် တုၤဒၣ်လဲာ်လၢအ free ခီမ့ၢ်န့ၣ်န့ၣ် တဘၣ်ဟ့ၣ်လၢၤဘၣ်. အဝဲန့ၣ်တခါ ဒီးခံခါတခါန့ၣ် နတဲမ့ၢ်ကဒ်သိးလၢ food stamp သ့ၣ်တဖၣ် အဝဲခီမ့ၢ်န့ၣ် ပှၤကမၤအါထီၣ်န့ၣ် food stamp ဒ်န့ၣ် တၢ်တခါန့ၣ် အဝဲတဲ ဒ်လၢအပူၤကွံာ်တဘျီန့ၣ် ပှၤကၠိဖိတဂၤန့ၣ် မၤန့ၢ်ဝဲဒၣ် 325 ဘးမး ကိးဝဲဒၣ် EBT န့ၣ်ဒံးဧါ. ခဲပှၤကဟ့ၣ်အသီတရီ ဘၣ်ဆၣ်နာ်က့အဝဲသ့ၣ်လၢ အဝဲသ့ၣ်န့ၣ် ဒ်သိး အဝဲပှၤလၢအဒိးန့ၢ်ဘၣ်မုၢ်ဆါခီတၢ်အီၣ်ကလီ ဒီးပှၤလၢအထီၣ်ကၠိလၢစဲးဖီကီၢ်ရ့ၣ်ကၠိလၢပှၤပာ်ပနီၣ်ဃာ်ကၠိတဖၣ်အပူၤန့ၣ် အဝဲသ့ၣ်ဒိးန့ၢ်ဘၣ်လီၤ. ကန့ၢ်ဘၣ်လီၤမး. ဘၣ်ဆၣ်အဝဲသ့ၣ်အဲၣ်ဒိးမၤလီၤတံၢ်ဝဲန့ၣ် ဒ်သိးတၢ်ဂ့ၢ်တၢ်ကျိၤတဖၣ်ကလၢပှဲၤဝဲန့ၣ် ကဘၣ်မ့ၢ်အဝဲန့ၣ် မိၢ်ပၢ်တဖၣ်ကဘၣ်တီထီၣ်ဝဲမုၢ်ဆါခီတၢ်အီၣ်မးနီၤ. မုၢ်ဆါခီတၢ်အီၣ် ပတဲလၢ free and reduced lunch န့ၣ် အဝဲသ့ၣ်မ့ၢ်ဖံးလီၤဒီး တလိၣ်ကိၢ်ဘၣ် ဖံးလီၤမ့ၢ်ဝံၤဒီး တၢ်ကီတၢ်ခဲတအိၣ်ဘၣ်. အဝဲသ့ၣ်ဒီးအဆၢကတီၢ်မ့ၢ်ဘၣ်ဒီး ကဒိးန့ၢ်ဘၣ်လီၤ ပှၤကဖၢနုာ်န့ၢ်အီၤလၢ အဝဲန့ၣ် food stamp ကါပူၤလီၤမးဝဲန့ၣ် နဆိကမိၣ်သရၣ်လၢတၢ်ဂ့ၢ်တၢ်ကျိၤလၢအဂုၤအဂၤမး လၢခဲခဲအံၤခီပညီန့ၣ် လၢမိၢ်ပၢ်သ့ၣ်တဖၣ်ကြၢးသ့ၣ်ညါထွဲ လၢနအဲၣ်ဒိးတဲအိၣ်တမံၤမံၤဧါ. မ့ၢ်ခဲအံၤဆိကမိၣ်န့ၣ် အရ့ဒိၣ်ကတၢၢ်န့ၣ် မ့ၢ်ကလၢအဝဲန့ၣ် ကၠိဖိမုၢ်ကီၢ်မးနီၤ ခဲ အဝဲ pre-K တုၤလၢ 5 တီၤန့ၣ် က့ၤထီၣ်လံနီၤ. မ့ၢ်ဝံၤန့ၣ် လါ April 14 သီနီၤ လါ April 14 သီန့ၣ် ကၠိဖိခဲလၢာ်ကဘၣ်က့ၤထီၣ်ကဒါက့ၤကၠိလီၤ. ခီပညီတီၤခၢၣ်သးတုၤလၢတီၤထီကၠိကဘၣ်က့ၤထီၣ်လီၤ. ဒီးအဝဲကဘၣ်က့ၤထီၣ်ကဒါက့ၤလီၤကၠိန့ၣ် အဝဲသ့ၣ်တၢ်အိၣ်ဖှိၣ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ်ဒီးအိၣ်ဖှိၣ်ဒီးဆၢတဲာ်ဝဲဝံၤလံနီၤ. ဆိုတော့ မိၢ်ပၢ်ကဘၣ်ပာ်သူၣ်ပာ်သးဝဲအံၤ ဒီးမိၢ်ပၢ်လၢမ့ၢ်တအဲၣ်ဒိးမၢဝဲဒၣ် မ့ၢ်တအဲၣ်ဒိးမၢဝဲဒၣ်အဖိတဖၣ်က့ၤထီၣ်ကၠိန့ၣ် ခဲခဲအံၤန့ၣ် အတၢ်ဆၢကတီၢ်အိၣ်လီၤ တၢ်ခွဲးတၢ်ယာ်အိၣ်လီၤ ကဘၣ် register န့ၢ်ဝဲဒၣ် ကိးဒၣ် virtual school မးနီၤ virtual learning နီၤ. ခဲခဲအံၤန့ၣ် ကဲထီၣ်တၢ်ကီတၢ်ခဲန့ၣ် ပဝဲပှၤကညီကၠိဖိမိၢ်ပၢ်တဖၣ် ကၠိက့ၤထီၣ်ကဒါက့ၤန့ၣ် တနီၤန့ၣ်အခီၣ်ထံးန့ၣ် အဝဲအဲၣ်ဒိးမၢဝဲ တအဲၣ်ဒိးမၢအဖိက့ၤထီၣ်ဘၣ် ဒီး register န့ၢ်လၢ VLS နီၤ virtual learning school ဒီးဝံၤဒီးက့ၤထီၣ်ကဒါက့ၤ ကၠိက့ၤထီၣ်ကဒါက့ၤတပှၢ်တၢၢ်ဘၣ် တနီၤအဲၣ်ဒိးက့ၤမၢကဒါက့ၤအဖိက့ၤထီၣ်ကဒါက့ၤကၠိ က့ၤထီၣ်ကဒါက့ၤကၠိ အဝဲဒၣ် register အမံၤတပာ်စိၤ ကဲထီၣ်တၢ်ကီတၢ်ခဲန့ၣ်ဧါ. ဒီးအဝဲသ့ၣ်ကိးကဒါက့ၤ phone လၢသရၣ်မုၣ်သရၣ် ပှၤဘၣ်မူဘၣ်ဒါဆၢကဘၣ်ကိးန့ၢ်လၢ placement center, placement center ကဘၣ် regular ဆိုတော့ တၢ်ဆၢကတီၢ်ဝဲန့ၣ် ခီပညီလၢ အဝဲတံာ်တာ်မး တနီၤပှၤကၠိဖိန့ၣ် တက့ၤမၤလိဘၣ်တၢ်လၢ အဝဲကၠိဖိယံၤဘၣ်န့ၣ်ဧါ. ကဲထီၣ်တၢ်ကီတၢ်ခဲအဃိန့ၣ် ခီပညီကဘၣ်ပာ်လီၤတၢ်ဆၢတဲာ်လီၤတံၢ်လီၤဆဲးမးနီၤ. ကဘၣ်ပာ်လီၤတၢ်ဆၢတဲာ်လီၤတံၢ်လၢ တုၤမ့ၢ်အဲၣ်ဒိးလၢသုဖိက့ၤထီၣ်ကဒါက့ၤကၠိန့ၣ် ဝံသးစူၤ အဝဲန့ၣ် ပာ်သူၣ်ပာ်သးလၢ လါ April 14 သီန့ၣ် ကၠိဖိကက့ၤထီၣ်ကဒါခဲလၢာ်လီၤ. အဝဲမ့မ့ၢ်လၢ မိၢ်ပၢ်လၢမ့ၢ်တအဲၣ်ဒိးမၢအဖိက့ၤထီၣ်ကၠိ ခီဖျိလၢတၢ်အိၣ်ဆူၣ်အိၣ်ချ့အဃိမ့ၢ်ဂ့ၤ ခီဖျိတၢ်ဂ့ၢ်အါမံၤအဃိမ့ၢ်ဂ့ၤ ဝံသးစူၤ နတၢ်ခွဲးတၢ်ယာ်အိၣ်လီၤ. နဃုထၢလၢ နဖိန့ၣ် တက့ၤထီၣ်ကၠိဘၣ် ဘၣ်ဆၣ်သနာ်က့ ကမၤလိတၢ်လၢ ပတဲလၢ online လီၤမးနီၤ. တ့လီၤ ဘၣ်ဆၣ်သနာ်က့ ကဘၣ် register ဝဲနီၤ. နမ့ၢ်တနၢ်ပၢၢ်ဝဲန့ၣ် တၢ်ကီတၢ်ခဲမ့ၢ်ဝဲလၢကဘၣ် register န့ၣ် ဝံသးစူၤ ဆဲးကျၢဘၣ် ကၠိတဖျၢၣ်စုာ်စုာ်န့ၣ် ပှၤကညီကၠိသရၣ်မၤတၢ်အိၣ်မးနီၤ. မၤတၢ်အိၣ် မ့တမ့ၢ်ဆဲးကျၢယၤသ့လီၤ. ပှၤဝဲကၠိတဖျၢၣ်စုာ်စုာ်န့ၣ် ပှၤကညီမၤကၠိသရၣ်အိၣ်ဒီး ကၠိတနီၤနီၤလၢ အဝဲကညီသရၣ် ပှၤမၤတၢ်ဖိတမ့ၢ်တအိၣ်န့ၣ် ဆဲးကျၢယၤသ့လီၤ. တၢ်ကီတၢ်ခဲတအိၣ် ယမၤစၢၤအီၤသ့လီၤမးနီၤ. မ့ၢ် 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 တၢ်ဘျုးဒိၣ်မးနီၤ. အဝဲန့ၣ် ပကပာ်ခီပညီန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဝဲအံၤ ဒီးမိၢ်ပၢ်လၢတၢ်သံကွၢ်မ့ၢ်အိၣ်န့ၣ် ပနာ်လၢ ပှၤလၢနၢ်ဟူတၢ်သ့ၣ်တဖၣ် တၢ်သံကွၢ်မ့ၢ်အိၣ်ဒီး နသုကိးကျၢၤဝဲဒၣ်ပသရၣ်စီဆှံသ့လီၤနီၤ. ခဲအံၤန့ၣ် ပအိၣ်ဒီးကသံၣ်ဒီသဒၢလံ, ဒီးတၢ်ဆၢကတီၢ်ဘူးထီၣ်ဝဲလၢ ပကဒီသဒၢဘၣ်ပသးဒီး COVID-19 န့ၣ်လီၤ. ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤလၢတၢ်ကဟ့ၣ်ခီဟ့ၣ်နီၤလီၤကသံၣ်ဒီသဒၢဝဲအံၤန့ၣ် အကတံာ်တာ်တၢ်ဆၢကတီၢ်ဒံး. အဃိဒီးသ့ၣ်နီၣ်တြီဆၢသကိး တၢ်ဆါဃၣ်အတၢ်ရၤလီၤသးဝဲအံၤ ထီဘိန့ၣ် သူတၢ်ကၢ်ဘၢမဲာ် ဖဲလၢနအိၣ်လၢပှၤဂုၤပှၤဂၤအကျါ, အိၣ်စီၤစုၤဒီးပှၤဂုၤပှၤဂၤ ဃုခီယီၢ်, ဒ ဒီးနကဘၣ်သ့ဃုာ်နစုထီဘိ, ဒီးသုကသံၣ်မၤကဆှီစုန့ၣ်လီၤ. တၢ်အိၣ်သးဒုးဟဲဂ့ၤထီၣ်ဝဲလံ, ဘၣ်ဆၣ်သနာ်က့ တဂၤလၢပလီၢ်ကျဲသနၢၣ်ဒၣ်ပဝဲန့ၣ် ပကဘၣ်တြီဆၢသကိးဒံး တၢ်ဆးဃာ်အတၢ်ရၤလီၤသးဝဲအံၤန့ၣ်လီၤ.